အိၣ်ကး တဖျၢၣ်ကးအံၤနီၤ, တဖျၢၣ်ကးနီၤ အပီၤဒ်နီၤ, အမံၤအိၣ်ဘၣ် တဲန့ၢ်ယၤမံၤဘၣ်, အမံၤအိၣ်ဘၣ်, ပၢ်တဂၤန့ၣ်နီၤ အဒီမါဝၤခံဂၤ, အဒီမါဝၤခံဂၤန့ၣ် အဖိအိၣ်လီၤတဂၤ ပိာ်ခွါအိၣ်ကးဂၤနွံဂၤနီၤ, တၢ်နွံဂၤပိာ်ခွါလဲၤလဲၤနီၤ, အမိၢ်ဒီးပၢ်သံဝံၤဒီး သံဝံၤဒီးန့ၣ် သံဝံၤကဒီးန့ၣ် အိၣ်က့ၤလၢတဒါဂၤနီၤ အပုၢ်ဝဲၢ်မၤအၢအီၤဒီး ပုၢ်ဝဲၢ်မၤအၢအီၤန့ၣ် ပုၢ်ဝဲၢ်ဖးညါန့ၣ် မံတံၢ်လီၤသး ပုၢ်ဂၤန့ၣ် ထိးလီၤဝဲတၢ်မံသ့ၣ်လၢအူကလါဝါလၢအူကလါကန့ၣ်လီၤ, အိၣ်မၤကးခီၣ် လၢကဲပသးပှၢ်ဂၤနီၤ, ကွၢ်လီၤဝဲ ပှၤဒီပုၢ်ဝဲၢ်ခံဂၤဒီး မၤအၢအပုၢ်ဂၤမးလီၤသးညီဒိၣ်လံ, လိၣ်အသး အအီၣ်ဒၣ်မီၢ်ကရၢဖျၢၣ်, ဟဲဃ့အီၤလၢအမ့ၣ်အူအမဲာ်ချံအိၣ်လၢအခိၣ်ဒီ တပၤပၤန့ၣ် လၢဆီဖျၢၣ်ဖျၢၣ်နီၤ, ဟဲကိး တၢ်လံ ဟ့ၣ်အီၤဖံမ့ၣ်အူကဲးမး ဖံအီၤမီၢ် ဖုအီၤမီၢ် အဝဲကလးဒီး ပျံၤဝဲပထိၣ်ထိၣ်လီၤအပုၢ်ဂၤလၢ ဃိခိၣ်ဃၢ်အပူၤ, အပုၢ်ဂၤဒီး ပျံၤတၢ်မၤတသ့လၢ အတၢ်ဟဲကိးဟ့ၣ်အီၤဖုမ့ၣ်အူကဲး ဖုမၤအူအီၤမီၢ်, အလၢအတဒါဂၤဒီးမၤဘၣ်ဘၣ်က့ၤထီၣ်ဝဲ ဃိခိၣ်ဃၢ်အပူၤ ကဟံးထီၣ်သ့ၣ်မုၢ်ခံခံ ဟ့ၣ်ဖုမ့ၣ်အူအံၤတဲ, အတၢ်မၤအူထီၣ်ဝဲ မၤအူအီၤ မ့ၢ်ပတဃၢန့ၣ်နီၤ, မၤအၢအပုၢ်ဂၤနီၤ, အဝဲသးညီက့ၤလၢ အတၢ်ပုၢ်တဒါဂၤန့ၣ်နီၤ သးညီဘၣ်က့ၤဝဲဒီး အဝဲခီဒီး အိၣ်ဝဲယံာ်ထီၣ်ဒိၣ်ထီၣ်ထီတက့ၢ်, ထီက့ၤဒီး ကတ့ထီၣ်ဒၢးဖျၢၣ် တ့ထီၣ်ဒၢးဖျၢၣ်အပုၢ်တဒါဂၤန့ၣ် မၢဝဲတၢ်မံလၢဒၢးဖးလၢ်အခိၣ်ဝၣ်ကျံၤဆူၣ်အပူၤ ဟ့ၣ်အီၣ်ဝဲအမံၤထံဘၣ်, အီၣ်မ့ၤဝံၤန့ၣ် ခိးဝဲလီၤမံၤ အပုၢ်ဂၤန့ၣ်ဟး ပံအီၣ်မ့ၤဖှံလၢန့ၣ်တိၢ်လၢန့ၣ်တိၢ်အီၣ်ကန့ၣ်, အီၣ်အီၣ်ဝဲဒီး မၤသး တိၢ်အသးန့ၢ်ဝဲလံန့ၣ်ဘျီ, န့ၢ်လံဒီး န့ၢ်လံဒီး တဲလီၤအသး, ပလဲၤခူၣ်တလၢာ်တဲဝဲ, လဲၤခူၣ်တလၢာ်နီၤ ပခူၣ်န့ၢ်ကဆီမံၤတဲဝဲ, လၢအပုၢ်တဒါဂၤဒီး အိၣ်လၢဒၢးဖးလၢ်ပံအီၣ်မ့ၤဖှံမ့ၤဖိ အီၣ်ဝဲ ကဲသးကန့ၣ်လီၤ. ပဝဲလဲၤခူၣ်တလၢာ်ဒီး ကၠီလဲၤခူၣ်တလၢာ်ယလဲၤက့ၤ, ကျိးပျုၤကျိးစှၤဂၤန့ၣ် တဲတဂ့ၤ, မၤဃဲၤသ့ၣ်အတၢ်နးနီၢ်ဆံးနီၢ်ဆံးဘိလီၤ. အဝဲကျါလဲၤခူၣ်န့ၣ် လၢဘီဆူဘီဖျးန့ၣ် တဂၤယိာ်တဂၤယိာ် အဝဲဒီးမၤဒီးဃဲၤဖိဝဲခူၣ်ဝဲစဲးခွဲးစဲးခွဲး, အတၢ်လီၤခူၣ်အယီၢ်ဒဲးလီၤအံၤကိနိ က့ၤမုၢ်ဟါ က့ၤထီၣ်ဒၢးပှၤပုၢ်ဝဲၢ်အဲၣ်ဘၣ် က့ၤဝဲကးဒၢးဖးလၢ်န့ၣ်, တၢ်ဖီမ့ၤဖီထု တၢ်ခိးဝဲလီၤကးမ့ၤဖှံမ့ၤဖိဝဲဟး, ပံအီၤကးမ့ၤဖှံမ့ၤဖိကန့ၣ် ပူၤတိၢ်ပူၤတိၢ်အီၤဝဲန့ၣ်, မံကးဒၢးဖးလၢ်န့ၣ် မံမံမုၢ်နၤကဆီကိးဟီနီၤ ကဆီကိး တၢ်ဝဲကျါ န့ၢ်ဂၤဘၣ်လၢယဲ န့ၢ်ဂၤဘၣ်လၢယဲ, အဝဲတဲဟီကးတၢ်လၢဒၢးဖးလၢ်ဘၣ်လၢယဲဧါ, ထူယီၤတဲန့ၣ် ကျိးကျိးစှၤတဲဝဲ, နတဲက့ၤဘၣ်လၢနဲၣ်တဲဝဲ မုၢ်ဆ့ၣ်ဒီးအဝဲဖးညါလဲၤကွၢ်တဂၤတဘၣ် လဲၤကွၢ်တဂၤတဘၣ်, လဲၤကွၢ်အတၢ်ဘၣ်ကးအပုၢ်နးသ့ဂၤ, အတၢ်စုခီၣ်ပီလီၤဖှီၣ်လီၤ, လီၤဖှီၣ်ဝဲအခီၣ်တကဲးပီဘၢအခီၣ်ညီစး အိၣ်ဝဲဒ်န့ၣ်ကဆီဒူၣ်န့ၣ်န့ၣ်, အိၣ်ဒ်န့ၣ်ဒီး ဝဲဖးညါလဲၤကွၢ်တဘၣ်, တၢ်ဘၣ်ကးပုၢ်ဂၤန့ၣ် တၢ်ပီဘၢကးဝဲအခီၣ်ညီစးန့ၣ် တၢ်အိၣ်ကးဒ်န့ၣ်, တဲ ပုၢ်ဒါဟ့ၣ်ကယၤနီၤတဲ, ကၠီဟ့ၣ်အီၤနမံၤကိၢ်ဘီရဲၣ်, ကၠီဟ့ၣ်မံၤနၤလၢတိၤလိၤတဲဝဲ, မ့ၢ် ညါ ကၠီနဟံၣ်ဒီးနဟံၣ်အီၤဒီးတဲဝဲ, အတၢ်ဟ့ၣ်အီၤမ့ၤကိၢ်ဘီရ့ၣ် တၢ်ဟ့ၣ်မံၤအီၤလၢဃီခီၣ်ထံးတိၤလိၤန့ၣ်န့ၣ်န့ၣ်, ဝဲဟ့ၣ်မံၤအီၤလၢတိၤလိၤန့ၣ်, တၢ်ဟ့ၣ်အီၤဒၣ်မ့ၤကိၢ်ဘီတရ့ၣ် ဟဲက့ၤမံဃီခီၣ်ထံးတိၤလိၤန့ၣ်, အိၣ်မံမံမံကးမုၢ်နၤ, မံမုၢ်နၤ, ကဆီကိးမုၢ်သီဝဲကး, အဝဲကျးန့ၢ်ဂၤဘၣ်လၢယဲၢ် န့ၢ်ဂၤလၢယဲၢ်, လဲၤကွၢ်မုၢ်ဆ့ၣ်ကးတဘၣ်ကးနီတဂၤ, တၢ်ဘၣ်ကးပုၢ်ဒါဂၤန့ၣ်, အတၢ်စုလီၤဖိးကးကဲ အတၢ်ပီဘၢအစုညီသးအခီၣ်မ့ၢ်န့ၣ်လီၤ, တဲ လဲၤကွၢ်, က့ၤဖိဟ့ၣ်ယၤနီၤ တဲဝဲ, ယဟ့ၣ်အီၣ်နၤမ့ၤတဒူၣ်ဒူၣ် ယဟ့ၣ်မံၤနၤဃီသွါတသွါဒီး, သ့ၣ်ညါကၠီနမၤနမၤန့ၣ်, အတၢ်ဟ့ၣ်အီၣ်ကးမ့ၤတဒူၣ် တၢ်တဒူၣ်အီၣ်ကးမ့ၤတဒူၣ်ဒူၣ် အတၢ်ဟ့ၣ်မံၤကးအဃီသွါလိၤတသွါ ဟ့ၣ်လီၤကးဝဲ ဝဲဟးကဲကုၢ်ကး ကွဲက့ၤဒိးအီၣ်ကဆီလီၤကွဲကွံာ်နီၤ, လဲၤဒီးလၢန့ၣ်ခီစီၤပၤထူးကဲကုၢ်အတၢ်, ဝဲအိၣ်ကးန့ၣ် အိၣ်မံလၢမုၢ်နၤ, ကဆီကိးမုၢ်သီဂီၢ်ကး, တဂၤ ဘၣ်လၢယဲၢ် န့ၢ်ဂၤဘၣ်လၢယဲၢ်, အဘၣ်လၢယဲၢ်ဧါ, မုၢ်ဆ့ၣ်ကး လဲၤကွၢ်ကး, လဲၤကွၢ် ကဆီဒုဒီးထီၣ်လၢမီဒီးကဲဘူးကးဖဲန့ၣ်, အဝဲ က့ၤဖိဟ့ၣ်ယၤနီၤ တဲ ယဟ့ၣ်မံၤနၤလၢဒၢးပူၤလၢသၣ်လၢ်ပူၤ, ယဟ့ၣ်အီၣ်နၤမ့ၤတဒူၣ်ခံဒူၣ်တဲ, အပုၢ်ခီဒီးအၢဒီးကၢ်န့ၣ်ဒီးတဲ အဝဲ တၢ်ဟ့ၣ်လီၤမ့ၤတဒူၣ်ခံဒူၣ်ဒီး ဟ့ၣ်အီၣ်ဝဲ အဝဲဟ့ၣ်လီၤဝဲကဆီဒူၣ် အဝဲဒိးအီၣ်လၢကဲကုၢ်ကးဒီးကစီၤပၤလၢဃၣ်ဃၢၤနီၤ, ဝဲအိၣ်ကးအိၣ်က့ၤခံဂၤလီၤန့ၣ်ဘျီ အိၣ်က့ၤခံဂၤန့ၣ်, မံမုၢ်နၤ မံမုၢ်နၤဒီးကဆီဒူၣ်ကိးထီၣ်ကးလံနၤ ကဆီဒူၣ်ကိး ဘၣ်လၢယဲၢ်ဧါ, က့ၤဖိဘၣ်လၢနဲဧါ, ကၠီဘၣ်လၢယဲၢ် လဲၤမုၢ်ဆ့ၣ်လဲၤကွၢ်ကးဝဲနီၤ, ကဆီဒူၣ်ဒီး ဂီၤလၢ်မျီဖဲန့ၣ် အိၣ်ဝဲဖဲန့ၣ် တစံၣ်လၢတဟးလၢၤ ဝဲခီဒီးကွၢ်တလၢာ်တဘၣ်နီတဂၤ, က့ၤကွၢ်ကးလၢပုၢ်ဒါ က့ၤဖိဟ့ၣ်ယၤနီၤတဲ, ယဟ့ၣ်မံက့ၤနၤလၢဒၢးဖျၢၣ်အပူၤ ဟ့ၣ်ဖီက့ၤနၤလၢမ့ၤလၢထံ အိၣ်က့ၤဒၢးဖျၢၣ်အပူၤနီၤတဲ, အပုၢ်ခီဒီးအၢကၢ်န့ၣ်ဒီး ဟ့ၣ်လီၤကးဝဲ အဝဲ အဝဲဒိးအီၣ်လဲၤကး, အဝဲအိၣ်က့ၤဒၢးဖျၢၣ်အပူၤဂၤန့ၣ် ဖီအီၣ်က့ၤဒီးမ့ၤဒီးထံ မၤအီၣ်မၤအီၣ် အီၣ်ဝံၣ်အီၣ်ဆၢက့ၤဝဲန့ၣ်ဘျီ, အီၣ်ဝဲဒီးကဲသူၣ်ကဲသးန့ၢ်ဂံၢ်န့ၢ်ဘိက့ၤဝဲန့ၣ် ဒ်သိးပအီၣ်အံၤ ဘျဲအီၣ်ဘျဲအီဝဲန့ၣ်, အိၣ်အိၣ်ဒီးအနံၤအသီပှဲၤသီကဒိးလီၤ, လဲၤဆီလီၤကးတလၢာ်ဖျၢၣ်နီၤ တဲဘၢလီၤကးဃဲးဃဲး, မံမုၢ်နၤကဆီဒုန့ၣ် အတၢ်ကိးအီၣ်ကးန့ၣ် တၢ်ကိးပီသီလီၤ. ကဆီဒီးကိးဒူဒူဒီးကိးသဲဒိဒီး တၢ်ဒုဒီးကိးပီသီလီၤ. လဲၤကွၢ်တၢ်ဘၣ်ကဆီထံဖိဒု, ကဆီထံဖိဒုဒီး ကံကိနိဘဲမဲခွဲးရဲၣ်လၢနၤအံၤအံၤ, ပုၢ်ဝဲၢ်ကိးဂၤဂၤဒီး ဖးဒိၣ်ဖးထီဒီး အံၤဒုဒီးဖိတံနံၤ ဒီးမဲခွဲးရဲၣ်လၢဒ်လီၤအံၤ, န့ၣ်ဘျီဒိးဝဲအခိၣ်ဟးက့ၤဝံၣ်နၤ ဟးက့ၤအိၣ်ဝဲပှဲၤနံၤပှဲၤသီအါ လဲၤပိာ်ကၠိက့ၤကစီၤထံၣ်နၤ, လဲၤကွၢ် ကစီၤပၤထူးကဲကုၢ်အီၤလၢာ်န့ၣ်, အဲကၢ်အံၤလီၤထံၣ်န့ၣ် က့ၤလီၤကူၣ်က့ၤအဝဲကျါနၤ, လဲၤထံၣ်စီၤပၤကဆီတဲဝဲ, စီၤပၤဟဲလီၤန့ၣ် တၢ်မ့ၢ်ရိးခီကဲၤခိၣ်ဘီနၢ်ဘီဝါနၢ်ပြီပူၤပြီ, ဝဲန့ၣ် ကဆီမံၤဖိဒု ကဆီထံဖိဒုမဲခွဲးရဲၣ်လၢ်န့ၣ်, ပျုၢ်ဃီန့ၣ် ဒၣ်ခီစီၤပၤဝဲကူၣ်မျၢၢ် ဖျီၣ်န့ၣ်, အဝဲထုးဝ့ၢ်လိၣ်ဒီး န့ၢ်က့ၤကးဝဲန့ၣ် လဲၤကူၣ်က့ၤအဝဲကိးဂၤလီၤ. ခီဝဲမၤအီၤဘၣ်န့ၣ်လဲၣ် ကူၣ်က့ၤမးဝဲဂၤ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  ကူၣ်က့ၤအဝဲန့ၣ်လၢာ်ကၠီနၤ, န့ၣ်လၢာ်ဒီးထုးဝဲဒီးပာ်ခူ ထုးဝဲဒီးပာ်ဝဲလိၣ်န့ၣ်န့ၣ်, ထုးဝဲကစီၤပၤခူဝဲန့ၣ်လၢာ်ဘျီန့ၣ် အဝဲကိးက့ၤအပုၢ်ဝဲၢ်ဃုဂၤန့ၣ် တၢ်ဒီပုၢ်ဝဲၢ်နွံဂၤဒီး ဃုဂၤဒီး ကိးက့ၤလိာ်သး တၢ်ဟံးက့ၤဖီၣ်က့ၤအီၤ ကျၢၤကိးဂၤဒဲး, ပၢ်ဝဲဆီဃုလီၤက့ၤအဝဲၢ်န့ၣ် တၢ်ဒီပုၢ်ဒီဝဲၢ်န့ၣ် ကဲဝဲတၢ်ဃူကဲတၢ်ဖိး ကဲတၢ်ဖိးတၢ်ဒ့ အိၣ်မုာ်အိၣ်ဖိးက့ၤဝဲန့ၣ်နီၤ, အိၣ်မုာ်အိၣ်ဖိးက့ၤဒီး မၤသံအီၣ်အိၣ်က့ၤ ကဲဘၣ်က့ၤလၢကၠီလိာ် ကဲဘၣ်က့ၤလၢကၠီပၤ အီၣ်ဘၣ်အီၣ်မုာ်က့ၤဝဲန့ၣ် အီၣ်ဘၣ်အီၣ်မုာ်က့ၤဝဲဒီး မၤသံအီၣ်အိၣ်က့ၤ အိၣ်ဃူအိၣ်ဖိးက့ၤဒီးပုၢ်ဒီးဝဲၢ်န့ၣ်, ဒ်သိးကဲထးဖီမုၢ်န့ၣ် ပုၢ်လီၤတီၢ်ဝဲၢ်ဘီ ဝဲၢ်လီၤတီၢ်ပုၢ်ဘီထီၣ်, အကန့ၣ်န့ၣ် ကဲက့ၤတၢ်ဃူတၢ်ဖိး, ခီမုၢ်ထံးခီန့ၣ် ဝဲၢ်မၤအၢမၤအၢအီၤန့ၣ်, အဝဲအသးသ့က့ၤ, ကဲတၢ်မုာ်တၢ်ပၢၤတၢ်ဃူတၢ်ဖိး အအူၣ်အိၣ်ဒံးဘၣ်နီၤ, အအူၣ်အိၣ်ဒံးဘၣ်, နမ့ၢ်ဘၣ်သးလၢအအူၣ်အိၣ်န့ၣ် ဖံဟဲတဲကးဘျီ တၢ်မ့ၢ်တၢ်ယအူၣ်လီၤကိးဖျၢၣ်ဘၣ်ဝါ.